နၤလၢအဂ့ၤ တမူတကိးသ့ၣ်တဖၣ် တနံၤညါအံၤ ကဟဲတဲဂ့ၤသုတၢ်ကစီၣ်တခါ, ဒီးတနၤညါအံၤမုၢ်နၤယီၤလံနီၤ လၢယိၤကီၢ်, ဘၣ်ဆၣ်သနာ်က့ဒီး ဆိကမိၣ်သးကဘၣ်ဟဲတဲပၠးဒီပုၢ်ဝဲၢ်တစဲးဖိ, အဝဲန့ၣ်မ့ၢ်တၢ်ကစီၣ်လၢအဘၣ်ထွဲဘၣ်ဃးလိာ်သးဒီးယိၤကီၢ်နီၤ, တမ့ၢ်လၢထံလီၢ်ကီၢ်ပူၤတၢ်ကစီၣ်နီတမံၤဘၣ်. တၢ်ကစီၣ်ဝဲအံၤန့ၣ် မ့ၢ်ဝဲဒၣ်တနံၤညါအံၤ မ့ၢ်တၢ်ကစီၣ်ဖးဒိၣ်တခါညါလၢကီၢ်ကၠီၣ်တဲၣ်ပူၤ, ယိၤကီၢ်အံၤန့ၣ် ဘၣ်တၢ်မၤသံဝဲဒၣ်ပှၤမၤတၢ်ကမၣ်တဂၤ, ဘၣ်တၢ်ဆဲးသံအီၤလၢကသံၣ်, ပှၤမၤတၢ်ကမၣ်တဂၤန့ၣ် အမံၤလၢ ထံရစး လူင်ကံၣ် လီၤကဘၣ်ယၤကန့ၣ်နီၤ. ပှၤဝဲအံၤန့ၣ် အတၢ်ကမၣ်ဒ်လဲၣ်န့ၣ်, အတၢ်ကမၣ်လၢစးထီၣ်သးတိခိၣ်ခါန့ၣ်, ဖဲအသးအိၣ် 19 နံၣ်ခါ, ခါခါအံၤန့ၣ် အအိၣ် 26 နံၣ်, ဖဲ 19 နံၣ်အခါန့ၣ် အဝဲ ပကတဲတ့ၢ်မးလၢအမူၤသံး, အမူၤသံးဘျီန့ၣ် အဝဲ လဲၤမၤသံဝဲဒၣ်ပှၤသးစၢ်အိၣ် 17 နံၣ်တဂၤ, ထီၣ်ကၠိ 11 တီၤဒံးလီၤ, တဖျိ 12 တီၤတဝၢ်ဒံးဘၣ်. မၤသံဝဲဒၣ်န့ၣ် ဂုာ်ဟံးဆူၣ်ဝဲဒၣ်အ iPhone တဖျၢၣ်, ဒီးစ့န့ၣ် 2000, စ့န့ၣ် 20,000, အဃိသတးဒီးအဝဲန့ၣ် မ့ၢ်ထဲလၢပမ့ၢ်တဲလၢဟံးဆူၣ်ဝဲဒၣ်လိၤလိၤန့ၣ် တၢ်ကမၣ်န့ၣ် တတုၤလၢတၢ်သံဘၣ်. ဘၣ်ဆၣ်သနာ်က့ဒီးအတၢ်န့ၣ် အဝဲဆဲးဝဲဒၣ်ပှၤ 17 နံၣ် ပှၤမၤလိလံာ် 11 တီၤတဂၤန့ၣ် ခဲလၢာ်န့ၣ် 24 ထံၣ်, မ့မ့ၢ်လၢတၢ်တမျးယိယိ လၢပထံၣ်ဘၣ်လၢပှၤလၢတတုၤလၢတၢ်သံဘၣ်န့ၣ် ဆဲးသံပှၤညီတထံၣ်ခံထံၣ်န့ၣ် ပထံၣ်ဘၣ်ဒံး, ပတနၢ်ဟူလၢပှၤမၤသံအီၤနီတဂၤဒံးက့ဘၣ်ကန့ၣ်န့ၣ်, ဘၣ်ဆၣ်သနာ်က့ဒီးန့ၣ် ပှၤဝဲန့ၣ် အဝဲဒၣ်န့ၣ် ဆဲးဝဲဒၣ်ထံၣ်န့ၣ် 24 ထံၣ်, အဃိသတးဒီးန့ၣ် စံၣ်ညီၣ်ကွီၢ်ကွၢ်ဝဲဒၣ်တၢ်ဝဲဒုးတဘၣ်လၢၤဘၣ် တကဲထီၣ်ပာ်ထီလၢၤဘၣ် ဘၣ်မတၤဒုးအဃိသတးလဲၣ် မ့ၢ်တဲလၢစုတပျၢ်ခီၣ်တပျၢ်ဒီး နစုကတပျၢ်ညီခဲလၢာ် 24 ထံၣ်ညါဒီး အလဲၤသးတသ့ဘၣ်. အဝဲန့ၣ်မ့ၢ်တၢ်ဆဲးလၢပကတဲဒ်လဲၣ် လၢတၢ် ပှၤကညီလၢတမ့ၢ်ပှၤကညီသူၣ်ပှၤကညီသးဘၣ်န့ၣ်သန့ၣ်နီၤ, ပှၤကညီလၢအသူၣ်တဂ့ၤသးတဝါဘၣ် အတၢ်မၤသံတၢ်လီၤ. အဃိသတးဒီးအဝဲအံၤန့ၣ် စံၣ်ညီၣ်ကွီၢ်စံၣ်ညီၣ်တဲာ်အီၤတနံၤညါန့ၣ် လၢပှၤဝဲန့ၣ် ပှၤဟ့ၣ်အီၤတၢ်ကမၣ်တုၤလၢသံ ဘၣ်မတၤဒုးအဃိသတးလဲၣ် အဝဲဒၣ်န့ၣ် ပကတဲတၢ်လၢယိၤကီၢ်န့ၣ် အဝဲစံၣ်ညီၣ်ကွီၢ်အိၣ်သၢပတီၢ်နီၤ, တၢတပတီၢ်န့ၣ် ကိးဝဲဒၣ်လၢ ศาลชั้นต้น တၢတပတီၢ်န့ၣ် ပှၤစံၣ်ညီၣ်လၢပှၤဝဲန့ၣ် ကဘၣ်တၢ်မၤသံအီၤလီၤ. ခံပတီၢ်တပတီၢ်န့ၣ် ပှၤကိးဝဲဒၣ်လၢ ศาลอุทธรณ์ ศาลอุทธรณ์န့ၣ် အခီပညီ တၢတပတီၢ်န့ၣ် စံၣ်ညီၣ်နၤလၢနသံလံမ့ၢ်ဧါ, ကဲခံပတီၢ်တပတီၢ်န့ၣ်ဟ့ၣ် ယအိၣ်ဒီးတၢ်အုၣ်သးဒ်လၢယၤန့ၣ် ယတဘၣ်သံဘၣ်ခီဖျိလၢမနုၤဂ့ၢ်လဲၣ် ယမၤတၢ်တဘျီန့ၣ် ယတၢ်ကမၣ်န့ၣ် ထဲန့ၣ်န့ၣ် ခီဖျိလၢယစုတပျၢ်ခီၣ်တပျၢ် မ့ၢ်လၢယမူၤသံးအဆၢကတီၢ်ခါ ယမူၤကသံၣ်အဆၢကတီၢ်ခါ တၢ်ဃိသတးဒီး နဘၣ်ဃုအါထီၣ်နတၢ်အုၣ်သးသ့ၣ်တဖၣ်န့ၣ် စံၣ်ညီၣ်ကွီၢ်ခံပတီၢ်တပတီၢ်န့ၣ် စံၣ်ညီၣ်လၢပှၤဝဲအံၤန့ၣ် ကဘၣ်သံစ့ၢ်ကီးလီၤ. ဆူမဲာ်ညါအကတၢၢ်တပတီၢ်န့ၣ် ပကိးဒၣ်လၢ ศาลฎีกา အခီပညီန့ၣ် စံၣ်ညီၣ်ကွီၢ်တၢတပတီၢ်ဒီးခံတပတီၢ်န့ၣ် စံၣ်ညီၣ်ပှၤဝဲအံၤန့ၣ်လၢကဘၣ်သံလံ. အဃိသတးဒီးန့ၣ် နကျဲအိၣ်က့ၤဒၣ်တၢ်ထဲတဘိလီၤ လၢနကဘၣ်ဃ့တၢ်သးကညီၤ လၢစံၣ်ညီၣ်ကွီၢ်အိၣ် ပကိးလၢฎีกา ဃ့ထီၣ်တၢ်သးကညီၤလၢစီၤပၤအိၣ် လၢယတၢ်ကမၣ်တဘျီညါဒုး ခီဖျိလၢယနၢ်တပၢၢ်ဘၣ်အဃိ ယ control လီၤယကစၢ်သးတသ့ဘၣ် ယမူၤသံးမူၤဘှးမဒုမတၤဆၢကတီၢ်ခါ အဃိသတးဒီး အါဒၣ်တၢ်တက့ၢ်န့ၣ် ပှၤလၢအတၢ်ကမၣ်လီၤလၢတၢ်သံန့ၣ် တၢ်ခွဲးတၢ်ယာ်အိၣ်လၢအဂီၢ်အကတၢၢ်တဘျီလၢစံၣ်ညီၣ်ကွီၢ်သၢပတီၢ်တပတီၢ်န့ၣ်လီၤ. ယကိးဒၣ်လၢ ศาลฎีกา န့ၣ်လီၤ. ဘၣ်ဆၣ်နာ်က့ဒီးပှၤဝဲအံၤန့ၣ် ศาลฎีกา စံၣ်ညီၣ်အီၤလၢကဘၣ်တုၤစ့ၢ်ကီးလၢတၢ်သံန့ၣ်လီၤ. တၢ်သးကညီၤလၢအဂီၢ်တအိၣ်ဘၣ် လၢစီၤလိၣ်စီၤပၤအဖီခိၣ်သနာ်က့ စီၤပၤတၢ်သးကညီၤတလီၤလၢအဂီၢ်ဘၣ်အဃိသတးဒီး အခါဘၣ်ဘျီဒီး ပှၤဆဲးသံကွံာ်လၢကသံၣ်န့ၣ်လီၤ. ပှၤဝဲအံၤန့ၣ် အရာဇဝင်န့ၣ် အတၢ်ဂ့ၢ်အဂ့ၢ်အကျိၤလၢအပူၤကွံာ်န့ၣ် လီၤလၢကုၢ်ပူၤလၢအညါစၢ်ဒံးအခါ 13 နံၣ်န့ၣ် လီၤလၢကုၢ်ပူၤလံ. ဟးဒိဟးတီၢ်တၢ်မနုၤမတၤ ဟးတမျးတၢ် ဟးဟံးဆူၣ်ပှၤတၢ်ကဲထီဘိလီၤ. အဃိသတးဒီးန့ၣ် ဖဲအဝဲမၤဝဲတၢ်တဘျီန့ၣ် စံၣ်ထီၣ်လၢကုၢ်ပူၤမးတယံာ်နီၢ်ဆိဒံးဘၣ် ဟဲမၤသံကဒါပှၤသးစၢ်တဂၤအံၤလီၤ. ပှၤသးစၢ်လၢအသံတဂၤန့ၣ် လၢအမၤသံဝဲဒၣ်မ့ၢ်ဝဲဒၣ်လၢ ဒနူဒ့း ဒနူဒ့း စူးမး အဃိသတးလီၤသးကညီၤဒိၣ်မး. အဝဲအံၤန့ၣ် ကီၢ်ကၠီၣ်တဲၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤ တၢ်ကမၣ်လၢပှၤဆဲးသံလၢကသံၣ်န့ၣ် ခဲလၢာ်လၢအပူၤကွံာ်န့ၣ် ကဲထီၣ်သးဃုဂၤ, နွံဂၤဒီးအဝဲပှၤတဂၤအံၤလီၤ, နွံဂၤဒီးထံရူၢ်စးက့ၤန့ၣ်လီၤ. လၢညါလွံၢ်ဂၤန့ၣ် လၢအပူၤကွံာ် 15 နံၣ် လါ December လီၤဂာ်ဘၣ်ယၤ 11 သီ, 15 နံၣ်လၢအပူၤကွံာ်လၢညါန့ၣ် ပှၤမၤသံဝဲဒၣ် ပှၤဆဲးသံဝဲဒၣ်လၢကသံၣ်ဘၣ်မတၤလၢအဃိသတးလဲၣ် တၢ်တနံၤန့ၣ် မ့ၢ်ဝဲဒၣ်အတိခိၣ်ကတၢၢ်တနံၤလၢယိၤကီၢ်သူဝဲဒၣ်တၢ်ဆဲးသံပှၤကညီ ပှၤမၤတၢ်ကမၣ်သ့ၣ်တဖၣ်လၢကသံၣ်န့ၣ် အတိခိၣ်ကတၢၢ်တဘျီန့ၣ်လီၤ. ဖဲ 11 သီလါ December လါအပူၤကွံာ် 15 နံၣ်လါအပူၤကွံာ်လံန့ၣ်လီၤ. တၢ်တနံၤန့ၣ် ပှၤမၤသံဝဲဒၣ်လွံၢ်ဂၤ, သၢဂၤအကျါန့ၣ် ပှၤမၤကသံၣ်မူၤဘှီးအတၢ်မိၣ်, ဒီးအဂၤတဂၤန့ၣ် မၤသံပှၤကညီအမိၢ်, အဝဲန့ၣ် 15 နံၣ်အတီၢ်ပူၤန့ၣ် တိခိၣ်တဘျီန့ၣ် ပှၤသံဝဲဒၣ်လွံၢ်ဂၤ, ဒီးဖဲအပူၤကွံာ် 9 နံၣ်န့ၣ် သံကဒီးဝဲဒၣ်ဖဲန့ၣ်န့ၣ် ခံဂၤ, ခဲလၢာ်န့ၣ်ကဲဝဲဒၣ်ဃုဂၤ, ဖဲ 9 နံၣ်အတီၢ်ပူၤလၢအပူၤကွံာ်န့ၣ် ခံဂၤန့ၣ် မ့ၢ်ကသံၣ်မူၤဘှီးအမိၢ်စ့ၢ်ကီး, ပှၤကွဲးဒီးအဂ့ၢ်ကျိၤအံၤ ဖးဒီး လီၤသူၣ်အုးသးကး, တမ့ၢ်လၢသးကညီၤဘၣ်ဘၣ်, လီၤသူၣ်အုးသးကးလၢပှၤလၢအလဲၤထံၣ်တၢ်သ့ၣ်တဖၣ်န့ၣ်, ပှၤလၢဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲက့ၤကွဲးဖျါထီၣ်ဝဲဒၣ် လၢဖဲပှၤလဲၤကွံလီၤ ပှၤလဲၤမိၢ်လီၤဆၢကတီၢ်ခါန့ၣ် အသူဝဲသ့ၣ်တဖၣ်န့ၣ် အတၢ်ပာ်သူၣ်ပာ်သးအမဲာ်အနါမၤသးဒ်လဲၣ်, နီၢ်ထီဘိတဘိယူၢ်ဃီလၢကျဲဒီတဘိန့ၣ် အိၣ်ဒၣ်ထဲတၢ်မဲာ်ထံမဲာ်နိလီၤ. ဘၣ်ဆၣ်သနာ်က့ဒီးခီဖျိလၢ အတၢ်ကမၣ်န့ၣ်ဒိၣ်တလၢအဃိသတးဒီး တၢ်ပျၢ်န့ၢ်အီၤတသ့ဘၣ်, ဒီးအကတၢၢ်တဂၤ နွံဂၤတဂၤ မ့ၢ်ဝဲဒၣ် ထံရစး လီၤ ဟူကံၣ် အမတၤဒုကံၣ်မုၢ်ကီၢ်လဲၣ်နီၤ, တၢ်တဂၤအံၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်စံၣ်ညီၣ်သံ ပှၤ လၢ 9 နံၣ်အတီၢ်ပူၤတဂၤ အခီပညီတၢ်တဂၤအံၤလီၤ. တဲဘၣ်ဃးလၢ 9 နံၣ် တၢ်လၢကီၢ်ကၠီၣ်တဲၣ်န့ၣ် human right အဝဲပှၤကရၢသ့ၣ်တဖၣ်န့ၣ် ဟဲဃ့ဝဲဒၣ်လၢကီၢ်ကၠီၣ်တဲၣ်ပဒိၣ်န့ၣ် တဲဝဲဒၣ်လၢကီၢ်ကၠီၣ်တဲၣ်န့ၣ် မ်အကပတုာ်ကွံာ် ပှၤ မ်အကပတုာ်ကွံာ် တၢ်မၤသံပှၤမၤတၢ်ကမၣ်ဖိသ့ၣ်တဖၣ်န့ၣ်ကသ့ဧါ တဲဝဲဒၣ်. ဘၣ်မနုၤအဃိသတးလဲၣ် အကမၣ်ဘၣ်ဃးဒီးတၢ်သိၣ်တၢ်သီတထံၣ်လၢတဲဝဲဒၣ်ပှၤကညီကိးနီၢ်ဂၤဒဲး ကြၢးအိၣ်ဒီးတၢ်ခွဲးတၢ်ယာ်လၢကဘၣ်အိၣ်မူတုၤလၢအသံတစုန့ၣ်လီၤ. မ်အသုတဘၣ်တၢ်မၤသံအီၤတဂ့ၤ. အဃိသတးဒီး ပမ့ၢ်ဘၣ်ကွၢ်ကဒါက့ၤလၢအမဲရကၤကီၢ်န့ၣ် မ့ၢ်ကီၢ်ထံဒိၣ်ကီၢ်လဲၢ်တဘ့ၣ် လၢ အ state တဘ့ၣ်ဘၣ်တဘ့ၣ်န့ၣ် အတၢ်ပၢတၢ်ပြးတလီၤဂာ်လိာ်သးဘၣ်နီၤ. State ဘၣ်တဘ့ၣ်ဘ့ၣ်န့ၣ် နအီၣ်ညါဖီန့ၣ် ဘၣ်တဘ့ၣ်ဘ့ၣ်န့ၣ် နအီၣ်တန့ၢ်ဘၣ်. State ဘၣ်တဘ့ၣ်ဘ့ၣ်ဒ်သိးဒီး Texas န့ၣ် လီၤဂာ်ဘၣ်ယၤလၢမၤသံပှၤကညီ အဝဲပှၤမၤတၢ်ကမၣ်မ့ၢ်အိၣ်န့ၣ် ပှၤမၤသံ ဝံသးစူၤ နတၢ်ကမၣ်မ့ၢ်ဒိၣ်န့ၣ် အပတီၢ်မ့ၢ်ထီၣ်ဘးန့ၣ် ပှၤမၤသံနၤ. ဒီးဘၣ်ယၤမ့မ့ၢ်လၢ Iowa န့ၣ် လီၤဂာ်ဘၣ်ယၤလၢတၢ်မၤသံပှၤမၤတၢ်ကမၣ်တအိၣ်ဘၣ် လီၤဂာ်ဘၣ်ယၤကကန့ၣ်. အဃိသတးဒီးန့ၣ် ပှၤတနီၤတဲ သဲနံၤကီၣ်ကးလိာ်ကွဲဒီးဝဲဒၣ် တဲဒၣ်မ့ၢ်ဘၣ်သးအီၣ်ညါဖီန့ၣ် ဘၣ်လဲၤ state လၢ ညါဖီတကမၣ်တၢ်သိၣ်တၢ်သီဘၣ်တဘ့ၣ်. အဃိသတးဒီးမ့ၢ်တဲကဒီးလၢအဂၤတမံၤဒီး မ့ၢ်မၤသံပှၤကညီတကမၣ်ဘၣ်န့ၣ် ဘၣ်လဲၤလၢ Iowa ကမ့ၢ်ယၤန့ၣ်လီၤနီၤ. ဘၣ်ဆၣ်နာ်က့တၢ်တခါန့ၣ် ယတလီၤတံၢ်ဘၣ်နီၤ မ့ၢ်ကမၣ်မ့ၢ်အဘၣ်ဃီဒ်လဲၣ်ဒ်လဲၣ် ဝံသးစူၤ ယတဲမ့ၢ်ကမၣ်ဒီးဝံသးစူၤလီၤနီၤ ဘၣ်ဃးဒီး state လၢအမၤသံတၢ်သ့တမၤသံဘၣ် အမၤသံတၢ်ဒ်သိးဒီးအဝဲ Texas တမၤသံဘၣ်ဒ်သိးဒီး Iowa န့ၣ် မ့ၢ်အကကမၣ်န့ၢ်ယၤဃီဝံသးစူၤနီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်ဖးဒိၣ်တခါလၢကီၢ်ကၠီၣ်တဲၣ်ပူၤ ဒီးအဝဲန့ၣ် အဲၣ်ဒိးဒုးသ့ၣ်ညါက့ၤဒီပုၢ်ဒီဝဲၢ်သ့ၣ်တဖၣ် တၢ်လၢယိၤကီၢ်န့ၣ် တၢ်ကမၣ်တခါဒ်မ့ၢ်ကီးယတဲဘၣ်ဃးဒီး human right နီၤ အဝဲ အဟဲအိၣ်သကိးဝဲဒၣ်ယိၤအခိၣ်အနၢ်န့ၣ် ယိၤပဒိၣ်ဃီန့ၣ် တအၢၣ်လီၤဝဲဒၣ်ဘၣ် ဒီးတစဲးထိလီၤဘၣ် ဘၣ်ဆၣ်ဒီးတဲဝဲဒၣ်ဒ်အံၤ တဲဝဲဒၣ်လၢ မၤဒ်အံၤ မ့မ့ၢ်ကန့ၣ်န့ၣ် ယိၤကီၢ်ပူၤန့ၣ် လၢအနံၣ် 10 တီၢ်ပူၤန့ၣ် ပှၤဘၣ်တၢ်ကမၣ်သ့ၣ်တဖၣ် မ့ၢ်တဘၣ်တၢ်မၤသံအီၤနီတဂၤဘၣ်န့ၣ် ခီပညီယိၤကီၢ်န့ၣ် ကပတုာ်ကွံာ်ဒၣ်ဝဲတၢ်မၤသံပှၤမၤတၢ်ကမၣ်ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ထံရစးအတၢ်ကမၣ်န့ၢ်အီၤ တစဲးဖိလၢအတၢ်န့ၣ်တထီၣ်ဘးနံၣ် 10 တဝါဘၣ်. အတၢ်န့ၣ် 9 နံၣ်ယဲနၤ, အခီပညီ 9 နံၣ်ယဲနၤ. အဃိသတးဒီးအဝဲအံၤန့ၣ် ပကတဲတ့ၢ်မးလၢ အဝဲလၢအဂီၢ်န့ၣ် ပကတဲတ့ၢ်မး ပှၤကညီတဲဝဲဒၣ်လၢအတၢ်ဒဲးဘးတုၤအိၣ်အီၤလံ. အဃိသတးဒီးအဝဲန့ၣ် မ့ၢ်တၢ်ကစီၣ်ဖးဒိၣ်တခါလၢတနံၤညါန့ၣ်လီၤ. လၢအဲၣ်ဒိးဟဲတဲပၠးဒီပုၢ်ဒီဝဲၢ်သ့ၣ်တဖၣ် ဒ်လဲၣ်ဒ်လဲၣ်ဂ့ၤ ကီၢ်ကၠီၣ်တဲၣ်ပူၤ ပှၤလၢတၢ်စံၣ်ညီၣ်သံအီၤတုၤလၢတုၤလီၤတီၤလီၤလံန့ၣ် ခဲခါန့ၣ် အိၣ်ဒံးအဂၤ 160 ဘျဲၣ်ဒံး. ပှၤသ့ၣ်တဖၣ်န့ၣ် ဃ့တၢ်သးကညီၤလၢစီၤပၤအဖၢမုၢ်လီၤ. ခဲခါအံၤန့ၣ် အဃိသတးဒီးဘၣ်ခိးကွၢ်ဒံး ပှၤလၢအပူၤဖျဲးတအိၣ်အါမးက့လီၤနီၤ, ပှၤလၢအပူၤဖျဲးတအိၣ်အါမးက့လီၤ. ဒီးလၢအတပူၤဘၣ်ဒီးအါတက့ၢ်လၢအစှၤက့လီၤ. အဃိသတးဒီးတမံၤကတဲလၢက့ၤ ပတတဲလၢပစီၤလိၣ်စီၤပၤသူၣ်အၢသးသီဘၣ်. ဘၣ်မနုၤအဃိသတးလဲၣ် ပှၤဘၣ်တၢ်စံၣ်ညီၣ်သံန့ၣ် နီၢ်ကီၢ်န့ၣ် အဂၤလၢအကယၤနီၢ်ဆိညါ လၢအကယၤသ့ၣ်တဖၣ်ကယၤ ဘၣ်ဆၣ်န့ၣ်လၢတုၤလီၤတီၤလီၤန့ၣ်မး. 160 ဘျဲၣ်န့ၣ်လီၤ. တနံၤညါဟဲတဲပာ်စၢၤပှၤပှဲၤအံၤလီၤ. အမံးနံး 10 ဘျဲၣ်တစဲးဖိလံ. တၢ်ဘျုးဒိၣ်မးလီၤ.